တၢ်လၢပျၢၤတဖျၢၣ်အံၤ အမံၤမ့ၢ်ဝဲဒၣ်လၢ ဘၣ်မတၤလဲၣ် စုနၢၤန့ၣ်အဖုၣ်ထီ. ပှၤတဲဝဲဒၣ်တၢ်လၢပျၢၤတဖျၢၣ်, လၢပျၢၤန့ၣ် ယွၤတဲလီၤပှၤဟီၣ်ခိၣ်ဖိ, တဲဝဲဒၣ်စုနၢၤဒီး တုၤစီၤစီၤထဲစီၤစီၤကိာ်ဘိ, တဘျီန့ၣ် ယွၤမၢအစလၢ်လီၤစုနၢၤ လၢစ့ဖူခိၣ်န့ၣ်, ဝံၤဒီးဟံးန့ၢ်ဃဲး ဒီးဝဲဒၣ်ကျး, ဒီးပှၤဟီၣ်ခိၣ်ဖိအစုနၢၤန့ၣ်ဒီး စဲးဘိန့ၣ် စီၤထဲလၢာ် အိၣ်မးက့ၤအသးဃူတပၢၢ်, ဝံၤတဘျီန့ၣ် မၢဝဲတၢ်အိၣ်ဒၣ်ဝဲ, မၤဒၣ်ဝဲ အီၣ်ဒၣ်ဝဲ, မ့မ့ၢ်ပှၤဟီၣ်ခိၣ်ဖိတခီဒီး ယွၤတဲလီၤန့ၢ်အစုနၢၤဒ်န့ၣ် ကွၢ်ဝဲဒၣ်ဂ့ၤ, စူၢ်ဝဲဒၣ်စ့ ဟံးတၢ်ဖီၣ်တၢ်န့ၣ် ကျၢၤမုၢ်ကဆူ, ကျၢၤမုၢ်ကျၢၤနီၤလီၤ. တၢ်တဘၣ်န့ၣ်ဒီး အိၣ်ဒီးလၢမုၣ်ကီၤလံၢ်တဂၤ ဟဲတိၢ်ကီးလၢပှၤဟီၣ်ခိၣ်ဖိ, တၢ်မ့မ့ၢ်ပှၤမုၣ်ကီၤလံၢ်ယၤဒီး ပမ့ၢ်တဲဝဲကမီၤဒီးတလီၤကီးဘၣ်ဆွဲ, အလဲၤပကၠီဒံးပှၤဟီၣ်ခိၣ်ဖိန့ၣ် ထံၣ်ဝဲဒၣ်လၢပှၤဟီၣ်ခိၣ်ဖိန့ၣ်ဒီး အတၢ်စုနၢၤန့ၣ် မၤအသးဃူတပၢၢ်, ဒီးစံးကွၢ်ဝဲဒၣ်, ဒီးတဲဝဲဒၣ်, ပှၤဟီၣ်ခိၣ်ဖိဧၢ, မတၤတဂၤတဲန့ၢ်နစုနၢၤလဲၣ်, မၤညီအသးဃူတပၢၢ်, တဂ့ၤတဃိးနီတစဲးလီၤ နစုနၢၤခါန့ၣ်, အန့ၣ်န့ၣ် နဖီၣ်တၢ်နဟံးတၢ်န့ၣ် တပီကျၢၤဘၣ်. မၢလၢယတဲန့ၢ်နၤအံၤ, ယကတဲန့ၢ်နၤလၢအစီၤ, ယမ့ၢ်တဲန့ၢ်နၤလၢအစီၤန့ၣ် နဟံးတၢ်နဖီၣ်တၢ်န့ၣ် နကျၢၤဂ့ၤ, ဒီးနကွၢ်ကဂ့ၤန့ၣ်အံၤဒီးန့ၣ် တဘျုးထီၣ်ညါ. ပှၤဟီၣ်ခိၣ်ဖိတခီဒီး ဆိကမိၣ်ဝဲဒၣ် ဒ်န့ၣ်ဒီးမလဲၣ်, ပစုနၢၤမ့ၢ်ဂ့ၤနီၤအံၤ, ပစုနၢၤဖီၣ်တၢ်မ့ၢ်ကျၢၤနီၤအံၤဒီး ပစးလီၤယဲၢ်. တဘျီန့ၣ် ကၠူမုၣ်ကီၤလံၢ်ညါ, မ့မ့ၢ်န့ၣ်ခီန့ၣ်ဒီး တဲန့ၢ်ယၤလၢအစီၤ. တဘျီန့ၣ် မုၣ်ကီၤလံၢ်တဲန့ၢ်က့ၤအစုနၢၤလၢအစီၤ, တဲဝဲဒၣ်, မုၣ်ကီၤလံၢ်တဲဝဲဒၣ်န့ၣ် တဲဘၣ်ပှၤဟီၣ်ခိၣ်ဖိတဲဝဲဒၣ်ဒ်အံၤ, အံၤန့ၣ် ကကိတံၢ်နစုနၢၤစဲးဘိန့ၣ် ခံပၢ်လၢာ် ဖးလီၤလၢစ့ဖူခိၣ်န့ၣ်, ဝံၤတဘျီန့ၣ် ယကတဲနစုနၢၤလၢအစီၤ. ပှၤဟီၣ်ခိၣ်ဖိတခီဒီး မၤဝဲဒၣ်ဒ်လၢမုၣ်ကီၤလံၢ်တဲအီၤအစီၤန့ၣ်, ဖးလီၤစုနၢၤလၢစ့ဖူခိၣ်န့ၣ် ကကိတံၢ်ဃာ်ဝဲဒၣ်, တစလၢ်လီၤဝဲဒၣ်. ဖးလီၤဝဲဒၣ်ဝံၤတဘျီန့ၣ် မုၣ်ကီၤလံၢ်ဟံးန့ၢ်ဃဲး, ဒီးထဲပှၤဟီၣ်ခိၣ်ဖိစုနၢၤန့ၣ် ဖြးခံပၢ်လၢာ်. ပှၤဟီၣ်ခိၣ်ဖိစုနၢၤခံပၢ် တပၢ်စဲးဘိ ခဲလၢာ်အဘိတဆံန့ၣ် စီၤထဲဖြး, ဝံၤတဘျီန့ၣ် တဲဘၣ်ပှၤဟီၣ်ခိၣ်ဖိတဲဝဲဒၣ်လၢ အံၤဘျီအံၤ စလၢ်ထီၣ်က့ၤကွၢ်နစုနၢၤန့ၣ်, ပှၤဟီၣ်ခိၣ်ဖိစလၢ်ထီၣ်က့ၤအစုနၢၤ, တဘျီန့ၣ်ဒီး ထံၣ်က့ၤဝဲဒၣ်လၢအစုနၢၤန့ၣ် တဘိဒီတဘိန့ၣ် တတုၤစီတထဲစီအသးလၢၤဘၣ်. အဖုၣ်တနီၤ အထီတနီၤ အဒိၣ်တနီၤ အဆံးတနီၤ, ကွၢ်က့ၤဝဲတဂ့ၤလၢၤ, ဟံးတၢ်ဖီၣ်တၢ်, တန့ၢ်ဒ်စီစီလီၤ ဒ်စီလၢယွၤတဲလီၤဝဲအစီလၢညါလၢၤဘၣ်. ဒီးမၤဝဲဒၣ်တစ့, မုၣ်ကီၤလံၢ်ဒီးထဲပှၤဟီၣ်ခိၣ်ဖိစုနၢၤဝံၤဘျီဒီး စံးဘၣ်ဝဲအတၢ်ဒုးန့ၣ်ဘျီ ပှၤဟီၣ်ခိၣ်ဖိဃီဒီး မၤဝဲဒၣ်တစ့လၢၤ, ဃိက့ၤမုၣ်ကီၤလံၢ်ဃိဝဲတချုးလၢၤ, လဲၤအိၣ်က့ၤဒီးယွၤ, ယွၤထံၣ်ဝဲဒၣ်လၢပှၤဟီၣ်ခိၣ်ဖိစုနၢၤတခီဒီး လိၣ်မံလိၣ်မးလၢာ်လံ, မၤက့ၤတစ့လၢၤဘၣ်. တဲဘၣ်ပှၤဟီၣ်ခိၣ်ဖိတဲဒၣ်လၢ အအံၤန့ၣ်ဒုး မ့ၢ်လၢနတစူၢ်ယၤ နတနာ်ယၤ, မၤက့ၤတစ့လၢၤဘၣ်အံၤန့ၣ်, နလဲၤစူၢ်နာ်လၢမုၣ်ကီၤလံၢ်ဒီး နကဘၣ်ဝံၤက့ၤ နဘၣ်ဆီၣ်က့ၤ နတၢ်ဒဲးဘးအဘူးအလဲဒၣ်ဝဲန့ၣ်လီၤ. မၤတသ့လၢၤဘၣ်. ဒီးယွၤန့ၣ်ဒီး တတဲန့ၢ်က့ၤပှၤဟီၣ်ခိၣ်ဖိအစုနၢၤလၢ်စီၤဒ်အလီၢ်လီၢ်လၢၤ. မၤသးဒ်န့ၣ်အဃိန့ၣ် ကၢ်ထီၣ်ဖဲန့ၣ် ပှၤဟီၣ်ခိၣ်ဖိန့ၣ် အစုနၢၤန့ၣ်ဖုးထီၣ်, ဒီးဒိးဆံးက့ၤတုၤမုၢ်မဆါတနံၤညါအံၤ. တၢ်လၢပျၢၤပျၢၤန့ၣ်ဒီး ကတၢၢ်ဝဲဒၣ်ဖဲအံၤ.